ဂီၤနံၤဟါနၤလၢအဂ့ၤ ပှၤဖိဒုးသ့ၣ်ညါသုတၢ်ကစီၣ်ခံခါသၢခါ, တၢတခါ, သုးမီၤစိရိၤခဲအံၤန့ၣ် အဝဲ ကစးထီၣ်သူဝဲဒၣ် အကဘီယူၤဒုးသုးမ့ၢ်ဂ့ၤ, helicopter မ့ၢ်ဂ့ၤ လၢအပှ့ၤဝဲဒၣ်လၢ တရူးအိၣ်ဒီးလၢ အဝဲ Russia အိၣ်ဖဲအသီသ့ၣ်တဖၣ်မး ခီပညီ ကဘီယူၤဒုးသုးအသီသ့ၣ်တဖၣ်ကစးထီၣ်သူဝဲဒၣ်န့ၣ်လီၤ. အဃိသတးဒီး အဝဲ ဘၣ်ဆၣ်တၢ်ကလုာ်ဒူၣ်ဖီၣ်စုကဝဲၤမ့ၢ်ဂ့ၤနီၤ PDF မ့ၢ်ဂ့ၤ ကဘၣ်ပလီၢ်သး, မ့မ့ၢ်ခဲန့ၣ် သုးမီၤစိရိၤန့ၣ် အဝဲကမၤဝဲဒ်သိးပကိးလၢလၢာ်သူလၢာ်လၢာ်ဃဲၤလၢာ်လၢာ်လီၤ. ခီစံးန့ၣ် အဝဲအီၣ်ဝဲတသ့လၢကဃးဒီး မ့ၢ်ခဲလၢာ်ခဲဆ့လၢအဃိ ခးဝ့ၢ်ခးဝီဒီးကမၤလီၤပှီၢ်ဝ့ၢ် မၤလီၤပှီၢ် ဒူဖိသဝီတၢ်လီၢ်တၢ်ကျဲ ခီဖျိလၢ အဝဲ အစုကဝဲၤလၢမ့ၢ်ဒၣ်ကဘီယူၤ, ကဘီယူၤလၢ ကဘီယူၤဒုးသုးလၢအပှ့ၤဝဲဒၣ်လၢတရူးအိၣ်မ့ၢ်ဂ့ၤ Russia အိၣ်ဖဲအပူၤကွံာ် တယံာ်ဒံးဘၣ်တလးန့ၣ်မ့ၢ်နီၤ ကစးထီၣ်သူဝဲလီၤ. အဃိသတးဒီး တၢ်သ့ၣ်တဖၣ်အံၤန့ၣ်မ့ၢ်တၢ်လၢအကမၤဘၣ်ဒိထံဖိကီၢ်ဖိသ့ၣ်တဖၣ်န့ၣ်လီၤ. အမ့ၢ်တၢ်ကစီၣ်တၢတခါလၢ ဒုးသ့ၣ်ညါသုဒီးအဃိသတးဒီး အိၣ်ဒီးတၢ်ပလီၢ်ပဒီ အိၣ်ဒီးတၢ်ပာ်သူၣ်ပာ်သးလၢ ပကဒီသဒၢအီၤဒီးပကမၤဟးဂီၤအတၢ်တိာ်လဲၤန့ၣ်ကလဲၣ်န့ၣ် ဘၣ်အိၣ်ဒီးတၢ်ပာ်သူၣ်ပာ်သးနီၢ်နီၢ်လီၤ. အဝဲမ့ၢ်တၢ်ကစီၣ်တၢတခါ ဒီး တၢ်ကစီၣ်ခံခါတခါန့ၣ်နီၤ, အဝဲ ခဲအံၤန့ၣ် PDF သ့ၣ်တဖၣ်မ့ၢ်ဂ့ၤနီၤ, ထံဖိကီၢ်ဖိသ့ၣ်တဖၣ်မ့ၢ်ဂ့ၤ NUG မ့ၢ်ဂ့ၤနီၤ, အဝဲသ့ၣ်တဖၣ် ကအိၣ်ဒီးတၢ်ရဲၣ်ကျဲၤလၢသုးမီၤစိရိၤအကဘီယူၤသ့ၣ်တဖၣ်န့ၣ် သူဝဲဒၣ်အဃိသတးဒီး အသိန့ၣ်မ့ၢ်ဟဲကျဲဖဲလဲၣ်, အသိန့ၣ်မ့ၢ်ပာ်ဝဲဖဲလဲၣ်အဃိသတးဒီး အိၣ်ဒီးလၢ ပကဘၣ်လူၤဃုသ့ၣ်ညါအီၤဒီး ပကဘၣ်ပတုာ်ကွံာ်အတၢ်တိာ်ကျဲၤသ့ၣ်တဖၣ်န့ၣ်လီၤ. ဒီးအသိသ့ၣ်တဖၣ်န့ၣ် ပမၤဟးဂီၤ အသိမ့ၢ်န့ၣ်ဒီးသူဝဲ, အသိမ့ၢ်တလိၣ်လၢၤန့ၣ် သူဝဲတသ့လၢၤမး, ဒီးအဂၤတခါ ကဘီယူၤပျီလၢ ကဘီဒုးသုးသ့ၣ်တဖၣ်အံၤ အဝဲဟးထီၣ်ယူၤထီၣ်က့ၤလီၤအလီၢ်န့ၣ် မၤဟးဂီၤမ့ၢ်န့ၢ်န့ၣ် အဝဲသူဝဲကဘီယူၤမ့ၢ်တသ့လၢၤဘၣ်န့ၣ် အဝဲမၤတသ့လၢၤဘၣ်မး. ခဲအံၤန့ၣ် အိၣ်ဒီးအဝဲပာ်ဂံၢ်ပာ်ဘါဝဲဒၣ် ကဘီယူၤ ဒီးဟးခးမၤဟးဂီၤ တၢ်လီၢ်ဟးမၤဟးဂီၤလီၤထံဖိကီၢ်ဖိတၢ်လီၢ်တၢ်ကျဲအဟံၣ်ဃီ တၢ်ဖံးအီၣ်မၤအီၣ်လီၢ် ဒီးခဲန့ၣ်ကဲလၢတမျၢ်ဖးဒိၣ်လံအဃိသတးန့ၣ် အဝဲ ဘၣ်ပလီၢ်ပသးန့ၣ်လီၤ. ဒီးတၢ်ကစီၣ်ခံခါတခါန့ၣ်နီၤ, အဝဲမဟါတနံၤန့ၣ် အဝဲတၢ်ကပီၤဟဲဖျါဝဲဒၣ်ခံဖျၢၣ်သၢဖျၢၣ်နီၤ, တၢ်ပီၤဖျါဝဲခံဖျၢၣ်လၢကီၢ်ပယီၤပူၤ ဒီးတၢ်လၢဃုသ့ၣ်ညါမ့ၢ်ဝဲဒၣ်လၢအဝဲ India နီၤ, ကီၢ်လီၤသူန့ၣ် အဝဲမၤကွၢ်ဝဲဒၣ် မုၢ်ဆါမး ဒိယံၤဖးဒိၣ်သ့ၣ်တဖၣ်န့ၣ်မး, မၤကွၢ်ဒၣ်တၢ်ကဲထီၣ်လိၣ်ထီၣ်ကစီဒီလီၤနီၤ. ဒီးလၢတၢ်မၤကွၢ်တခါအံၤန့ၣ် အခီပညီ လိာ်သးတခါအံၤန့ၣ် မ့ၢ်ထၢနုာ်ဝဲဒၣ် nuclear လၢအပူၤန့ၣ်နီၤ, ဆှၢဝဲန့ၢ်ကစီဒီလီၤ. အဃိသတးမၤကွၢ်ဝဲဒ်သိး အဝဲ North Korea ကီၢ်ခိၣ်မၤကွၢ်ကျိသၣ်အသိးန့ၣ် India မၤကွၢ်လၢကီၢ်ပယီၤပူၤကအံၤနီၤ. ဒီးမၤကွၢ်ကျိသၣ်ဝဲန့ၣ် တမ့ၢ်လၢ အဝဲတၢ်စူၢ်တၢ်ပျၢ်ကျိ nuclear ပာ်နီတမံၤ အမ့ၢ်ဒၣ်ဒ်သိးဒီး အစှၤကဝဲဒၣ်လၢတၢ်မ့ၢ်ကဲအီၤသပှၢ်တၢၢ်န့ၣ် မ့ၢ်ထၢန့ၢ်ဒၣ် nuclear လၢ လိာ်သးကိးဝံၤန့ၣ် လဲၤတၢ်ဆှၢဝဲန့ၣ်လီၤန့ၣ် အဝဲမၤကွၢ်ဒ်ဒီးတၢ်အီၣ်မ့ၤကစီဒီလီၤ. အခီပညီ ကီၢ်လီၤသူမၤကွၢ်ကျိသၣ်ဆူကီၢ်ပယီၤပူၤန့ၣ်လီၤ. အဝဲမ့ၢ်တၢ်ကစီၣ်လၢတနံၤညါအံၤပာ်ဖျါန့ၣ်လီၤ. တၢ်ဘျုးဒိၣ်မး မ်ယွၤဆိၣ်ဂ့ၤသုတက့ၢ်.